ကဟ့ၣ်ဂံၢ်ဘါပိာ်မုၣ်ပိာ်မၢၤန့ၣ် ပိာ်မုၣ်ပိာ်မၢၤဟ့ၣ်ဂံၢ်ဘါယၤဟီ. ဖုမုၢ်ဂၢၢ်ပှၤလၢ ဆှၢတၢ်ဘါတဂၤန့ၣ် တဲဒၣ်, ယကတူၢ်တၢ်တသံဘၣ်, ယကတူၢ်တၢ်တဘၣ်ဘၣ်, ယကတူၢ်တၢ်တမုာ်ဘၣ်, တဲလီၤ. နာ်သက့ဒီးနီၤ ဒုးသ့ၣ်နီၣ်ထီၣ်က့ၤယၤလၢယအိၣ်လၢလံာ်စီဆှံကၠိန့ၣ်, ယကၠိခိၣ်မုၣ်န့ၣ်အပိာ်မုၣ်, ယကွၢ်လီၤလၢအဝဲ အဒိတၢ်အပိာ်ပှၤမုၢ်မုၢ်နီၤ, ယကွၢ်လီၤလၢ အလလလီၤလၢယကၠိခိၣ်မုၣ်အီၤ လံာ်စီဆှံကၠိခိၣ် အဝဲတဘၣ်ပတီၢ်မုၢ်ဘၣ်, လၢခံန့ၣ်ကမၤလံာ်စီဆှံကၠိခိၣ်ကတဲလီၤ, ယသရၣ်မုၣ်တဲတဘၣ်ဘၣ်, အလယကနၣ်မုာ်မးမုာ်လီၤ. အဃိတၢ်လၢပိာ်မုၣ်န့ၣ် ပိာ်ခွါမ့ၢ်တထီၣ်ခံန့ၣ်ထီၣ်ဝဲ, ဒီးတၢ်လၢပိာ်ခွါတထီၣ်န့ၣ် ပိာ်မုၣ်မ့ၢ်မၠးအီၤမ့ၢ်ထီၣ်လီၤ. အဃိဒီးဘၣ်ဟ့ၣ်ဂံၢ်ဘါလိာ်သးယၤခီယၤခီ, ခီယၤခီ တၢ်လၢ ပိာ်မုၣ်န့ၣ် ယဲဒုး ယကနၣ်ပိာ်မုၣ်လၢပိာ်ခွါမး မ့ၢ်ကနိအီၤ ယကနိနၢၤ, မၤယၤတနၢၤဘၣ် မ့ၢ်ထိယထိ မ့ၢ်ကနိယကနိ မ့ၢ်ဃ့ၢ်ပြၢယဃ့ၢ်ပြၢပူၤ, ယတသ့ ယတပျံၤဘၣ်. မ့ၢ်နာ်က့ပမၤလိဘၣ်ဆၢက့ၤအီၤလၢယမး, ပှၤကတဲ တၢ်လၢပိာ်မုၣ်ပိာ်မၢၤန့ၣ် ဝံတၢ်စူၢ်တၢ်ကဲ ခီတၢ်ဆူးတၢ်ဆါန့ၣ် တၢ်ကတိၤပှၤမ့ၢ်ကတိၤဆါဒၣ်န့ၣ် တဒ်သိးပိာ်ခွါပိာ်ခွါဒၣ်န့ၣ် တချံတကျဲးလီၤဒီး ပတြၢၤဝဲမး သရၣ်မုၣ်လၢအသိၣ်လိတၢ်န့ၣ်, ပတြၢၤပှၤပိာ်မုၣ်န့ၣ် တဲဒၣ် ကတိၤတဆါန့ၣ် အသးသမူထီ အတဲတဲတဲဂ့ၤဝဲအဒ်လီၤ. ယဲယကနၣ်ကနၣ် ဒီးပှၤသိၣ်လိတၢ်န့ၣ်အပိာ်မုၣ်န့ၣ် ပတြၢၤလီၤတဲအပိာ်မုၣ်န့ၣ် တသရၣ်မုၣ်, ပကမၤဒ် ခဲအံၤန့ၣ် ပကၠိ ပလံာ်စီဆှံကၠိတကပၤန့ၣ် ထံကွံာ်ဖးဒိၣ်, ထံကွံာ်ဖးဒိၣ်, ပကဲ ချုးလၢပိာ်မုၣ်ကျါ ပှၤလၢစံးထီၣ်သးအကိးကတၢၢ် အဒိၣ်ကတၢၢ် အိၣ်ဆူၣ်ချ့ကတၢၢ်, ဖဲပကလဲၤလီၤဆူထံကျိပူၤန့ၣ် ပကလဲၤစူၢ်လီၤသးထံဒီတနံၤညါ ပတၢ်ကဆါလဲၤဟီ ပကပြၢလိာ်သးလီၤ. ယတဲဒ်န့ၣ်မးပိာ်မုၣ်, ယတကးန့ၣ်ဘၣ် နာ်သက့ဒီးသရၣ်တမၤဘၣ်မး, အဃိဒီးယတသ့ဆိကမိၣ်ဒိၣ်ဘၣ်. မ့ၢ်နာ်သက့ဒီးန့ၣ် ကယီကယီ ဖဲယမါအိၣ်ဝံၤ, ယဖိအိၣ်ဝံၤ, ယသ့ၣ်ညါအါလီၤတၢ်မး, ဝဲပိာ်ခွါန့ၣ် ပနၢ်ခီ 10 နၣ်ရံၣ် 1 နၣ်ရံၣ် မဲကိးပလီၤ ပကိးပဆၢထၢၣ်န့ၣ် 10 နၣ်ရံၣ်ဘၣ် မဲကိးဒီးပဆၢထၢၣ်ကဒီးလီၤ တမ့ၢ်ဘၣ် နဲကိးယၤခဲအံၤဘၣ်မနုၤလဲၣ်. 3 နၣ်ရံၣ်ဘၣ် ဖဲပမံဂ့ၤန့ၣ် နဟဲကိးပလၢယၤန့ၣ် နကခဲအံၤခဲအံၤတၢ် လံလီၤမဲာ်ချံတၢ်ကအီၣ်တၢ်လီၤ. ပိာ်မုၣ်အီၤန့ၣ် ဖိအီၤန့ၣ် တၢ်ကဖိအဲ ဆၢထၢၣ်တဂၤအံၤ, လၢတဂၤအံၣ်ဆါ လၢတဂၤလဲၤမၤလီၤတဲာ်တၢ်လၢန့ၣ် မနၤခီမနၤခီမ့ၢ်ပၢၢ်လီၤပှဲၤဘျီပှဲၤဘျီလၢယတအံၤန့ၣ် ပိာ်မုၣ် လဲၤစးတၢ်ဒီးယမၤလိဘၣ် ပိာ်မုၣ်န့ၣ် တၢ်ဝံတၢ်စူၢ်ဂ့ၤနီၤ, ယဘၣ်ဆီၣ်လီၤယသးဖဲန့ၣ်လီၤ. ကဲတပူၤကဲ ပကကွၢ်က့ၤလၢလံာ်စီဆှံပူၤ, ဖဲ ခံမိၤၡ့အဆၢဒိၣ် 1 အဆၢဖိ 15 န့ၣ် ပိာ်မုၣ်အိၣ်ခံဂၤ, ပိာ်မုၣ်န့ၣ်မ့ၢ်ပှၤမၤ ပှၤကွၢ်ပှၤအုးမ့ၢ်တဘၣ်, ၡံပရၤလၢပူရၤ စီၤပၤဟ့ရိာ်ထုးလီၤကးတၢ်သိၣ်တၢ်သီ, ကယဲၢ်မ့ၢ်ပှၤဂ့ၤပျံၤဖိပူၤန့ၣ်န့ၣ် အပိာ်ခွါန့ၣ်မၤသံခဲလၢာ်တက့ၢ်, အပိာ်မုၣ်န့ၣ်ပာ်မူ စီၤပၤတုၤထုးလီၤတၢ်သိၣ်တၢ်သီအံၤန့ၣ် ပှၤလၢအထီၣ်လုၢ်ထီၣ်ဒါန့ၣ်န့ၣ် စီၤပၤမၤသံ, မ့တမၤသံန့ၣ်ဖီအီၣ်ဝဲ, မ့တအီၣ်န့ၣ်ဒိဝဲ, မ့တမ့ၢ်ဒီး တမ့ၢ်အဟံၣ်ဖိဃီဖိတၢ်ဖိတၢ်လံၤခဲလၢာ်ကသ့န့ၣ်န့ၣ် သ့ ခဲလၢာ်ကသ့လီၤ. မၤဝဲဒီးမၤတ့ၢ်လံဒီးကမၤဝဲလီၤ. မတၤအခီၣ်တဘူၣ်ဘၣ်. နာ်သက့ဒီးပိာ်မုၣ် ၡံပရၤပူရၤ ဂ့ၤပျံၤမုၣ်အိၣ်ဖျဲၣ် တမၤသံဝဲဘၣ်. စီၤပၤထုးလီၤကး ပှၤဂ့ၤပျံၤမၤသး ဂ့ၤပျံၤမုၣ်တဂၤ အမံၤဒီးယိၤကဘ့ၣ်, ယိၤကဘ့ၣ်ဖိအိၣ်ဖျဲၣ် တမၤသံဝဲဘၣ်. သ့ၣ်ညါဝဲ, စီၤပၤမ့ၢ်သ့ၣ်ညါန့ၣ် မ့မံန့ၢ်အီၤန့ၣ်န့ၣ် တၢ်ကမၤသံအီၤ, ကမၤသံဖိသၣ်ဝဲန့ၣ် ကမၤသံလၢအဒီဖိ ခဲလၢာ်ကသ့သ့ၣ်ညါဝဲ. နာ်သက့ဒီးနီၢ် ဂ့ၤပျံၤမုၣ်ယိၤကဘ့ၣ် ဒူဝဲလီၤ, မၤဝဲ သံဒၣ်ဝဲ, ဘူၣ်ဝဲဖိသၣ်န့ၣ်ကွၢ်ဝဲ, တုၤလၢအိၣ် 3 လါ, 3 လါအကိာ်ပူၤန့ၣ်လဲၤကစီဒီး အကိာ်ပူၤသိၣ်ဒိၣ်လၢမၤတသ့လီၤ, မၤတဘျီ, ထိၣ်ထွံလီၤဝဲ, ဘၣ်ထိၣ်ထွံလီၤဝဲ. ပိာ်မုၣ်ဖိအိၣ်တဂၤ ကိးဒၣ် 7 နံၣ် 8 နံၣ်လီၤ, တၢ်ဆၣ်ဆၣ်ဖိလီၤ. စီၤပၤထုးထီၣ်ကးတၢ်သိၣ်တၢ်သီန့ၣ် အဝဲသ့ၣ်ညါဝဲအမိၢ်ပၢ်သ့ၣ်ညါ, မ့ၢ်နာ်က့ဒီး အဝဲလဲၤဆူနီၢ်ပၤမုၣ်အိၣ်, နီၢ်ပၤမုၣ် နီၢ်ပၤမုၣ်ဖိ, မ့ၢ်တတဲဒီးပှၤဂ့ၤပျံၤမုၣ်မုၣ်တဂၤ လၢကလုၢ်ဖိနဖိန့ၣ်, လၢကဒုးအီၣ်နုၢ်ဒီးကကွၢ်ထွဲလဲၣ်. နီၢ်ပၤမုၣ် စီၤပၤဟ့ရိာ်အဖိမုၣ်, အီၤနာ်ဝဲနဂၤပရံဖိမုၣ်ဖိလီၤမးလဲၣ်. နာ်ဝဲ တၢ်ကမၤအီၤဒ်လဲၣ် သ့ၣ်ညါဝဲ, တၢ်ကမၤသံအီၤ တၢ်ကစံၣ်ပီၣ်အီၤလီၤ, တၢ်ကမၤဘၣ်ဆၣ်န့ၣ်န့ၣ် နီၢ်မ့ရံယၤမၤဝဲဘူး, နီၢ်ပၢ်မုၣ်အနီၢ်ကစၢ်ဒၣ် အပာ်ထူလီၤက့ၤတၢ်ကစီၣ် ပိာ်ခွါမၤသံ, မၤသံ, ပှၤဂုၤဂုၤ မ့ၢ်နာ်က့ဒီး အဝဲသ့ၣ်န့ၣ် အပာ်မ့ၢ်မံအီၤန့ၣ် တလီၤဆီတညီဘၣ်. မ့ၢ်နာ်က့ဒီးန့ၣ် ပာ်မူဝဲ ပိာ်မုၣ်ယဲၢ်ဂၤ, ပိာ်မုၣ်ယဲၢ်ဂၤမ့ၢ်လၢအဒူအဂီၢ် စီၤမိၤၡ့န့ၣ် တထံၣ်ဘၣ်လီၤ. ပိာ်မုၣ်ယဲၢ်ဂၤမ့ၢ်တပာ်မး မ့ၢ်တအိၣ်မး တၢမိၤၡ့ ယဲၢ်မိၤၡ့တဘၣ် တဲလၢဃိးမိၤၡ့ ခွံမိၤၡ့ မ့ၢ်တအိၣ် မိၤၡ့ မိၤၡ့လၢမ့ၢ် မိၤတအိၣ်လၢမ့ၢ် တဘၣ် ပိာ်မုၣ်ယဲၢ်ဂၤ အဂၤတမံၤ လၢကစၢ်ယ့ၣ်ၡူးခရံာ်အစိၤန့ၣ် တၢ်လၢ တၢ်ဒိတၢ်တီၢ်ဘၣ်အံၤအသးန့ၣ် အါတက့ၢ်န့ၣ် ပိာ်ခွါဒိတၢ်တီၢ်တၢ်ကျီတၢ်ခးတၢ်မၤသံယၤ ကူၣ်ဘၣ်ကွၢ် ဖးဒူမ့ၢ် မ့ၢ်ယၤတယကွၢ်တဘူၣ်ဘၣ်, ယမၤတဘူၣ်ဘၣ်, ဆီအကိးဒီးယကဘၣ်ကူၣ်န့ၣ် ယဘၣ်ရူးဒီးတစံးဆၢမး ယကူၣ်ဘူၣ်, ဘၣ်ယဲတ့ၢ်မနုၤညါ, မ့ၢ်နာ်က့ဒီးခဲအံၤန့ၣ်န့ၣ် ကစၢ်ယ့ၣ်ၡူးခရံာ် ပှၤတီၢ်လီၤသ့ၣ်ပတစဲး, ပှၤဒိအီၤ ပှၤတီၢ် ပှၤဆဲးလၢာ်ဘီ ပှၤမၤသွံၣ်ထွဲ အပျဲၢ်အဘီၣ် 10 ဂၤ ပိာ်ခွါ, ပကမၤသုပသံ ဒိၣ်ကပိာ်နဆံတုၤလီၤ, ပိာ်ခွါ the last at the cross ပှၤလၢအိၣ်တီၢ်လၢခံကတၢၢ်လၢတၢ်ထူၣ်သ့ၣ်ဖျၢၣ်ထူၣ်စုညါတုၤကစၢ်ယ့ၣ်ၡူးခရံာ်ဟးထီၣ်န့ၣ် မ့ၢ်ဒၣ်ဖဲ မးသဲအဆၢဒိၣ် 27 အဆၢဖိ 55 ထံၣ်ဒၣ် မ့ၢ်ဒၣ်ပိာ်မုၣ်တဂၤလီၤ. ပှၤပိာ်မုၣ်တဂၤဝဲ တကအိၣ်လွံၢ်ဂၤယဲၢ်ဂၤ ကွၢ်တုၤအကတၢၢ်တစုန့ၣ် the last at the cross မ့ၢ်ပိာ်မုၣ်လီၤ. အဃိသတးဒီး ပဝဲဒၣ်ပိာ်မုၣ်ပိာ်မၢၤသ့ၣ်ဧၢ, တမ့ၢ်ပိာ်သ့သ့ဘၣ်. ကွၢ်တုၤကတၢၢ် ပိာ်ခွါတအိၣ် ပိာ်ခွါတပာ် ပိာ်ခွါလဲၤတုၤဖဲလဲၣ်တဘျီဖဲန့ၣ်ခဲန့ၣ်, ကဲ, အဂၤတခါ, တၢ်တဃၣ်, တၢ်လၢယၤန့ၣ် ယကနၣ်လၢယဒူသရီလၢယကျိာ်ကျါသန့ၣ်, ယမ့ၢ်ပှၤလၢဒူမနုၤညါ ယမ့ၢ်ဘၣ်ထိယထိ ယမ့ၢ်ဘၣ်ဃ့ၢ်န့ၣ် ယဃ့ၢ်န့ၣ် ယမၤဘူးန့ၣ် မၤန့ၣ် ဘၣ်မနုၤလဲၣ် နမၤက့ၤလၢမၤဘူးလီၤ. တၢ်လၢယပျံၤဝဲတခါ ဝဲကိးလၢတၢ်တဃၣ် ဝဲပထံၣ်လိာ်တၢ်တဃၣ်ဖဲ ပှၤဖဲန့ၣ်ကိးလၢ တဲပရဲ, ပှၤကိးလၢတဲပရဲ, မ့ၢ်တဲပရဲဒ်ယပျံၤ, တၢ်လၢပှၤတဲတၢ်လၢတဲပရဲန့ၣ် မၤဆါနၤ အဝဲဖီၣ်ဃာ်နကဒီမ့ၢ်ဘၣ်တွံၢ်လီၤနခီ, နခီလၢဟီၣ်ခိၣ်န့ၣ် မၤတၢ် တကတၢၢ်န့ၣ် လၢကံပာ် နမ့ၢ်ဃ့ၢ်ဒီးဝဲဆူလီၤန့ၣ် ကနၣ်န့ၣ် မ့ၢ်တဲပရဲဒ်ယပျံၤဘၣ်ပျံၤလီၤ တကဲလီၤဘၣ်. ယဟံၣ်န့ၣ် လၢညါပလဲၤအိၣ်လၢခိ လၢပှၢ်လၢ်ကျါန့ၣ် ပဟံၣ်န့ၣ် ဃိးသီအိၣ်ယဲၢ်သီ, ယထီၣ်တၢ ခံ သၢ လွံၢ်သီတသီတယီၤယဲၢ်သီ ယခိၣ်လၢဘိဘိ, မနၤခီ ယမိၢ်တဲ တမ့ၢ်ဘၣ်နၤတဂၤန့ၣ် မနၤခိၣ်မနၤခီ နစံၣ်တခွ့စံၣ်တခွ့ဘၣ်မလဲၣ်, ယဘၣ်လၢတၢ်တကးကိးလၢ တၢ်ဘူၣ်ဃာ်ကအိၣ်လၢဖးလၢကထဲခီမး, အလီၤ ယမိၢ်တီၢ်ယၤ ယမိၢ်ယပာ်တီၢ် တီၢ်မးတီၢ်လီၤပျံၤဒၣ်မၤတသးန့ၣ်မနၤ မ့ၢ်တၢ်တကးဒုးပျံၤလီၤ ပျံၤမးပျံၤလီၤ တၢ်န့ၣ်တၢ်သးနခံတဲန့ၣ်မးနတထံၣ်န့ၣ်, နာ်သက့ဒီး ဖဲလံာ်စီဆှံ မးသဲအဆၢဒိၣ် 28 ဆၢဖိ 1 န့ၣ် တၢ်သွၣ်ခိၣ် ပှၤလၢအလဲၤလၢတၢ်သွၣ်ခိၣ် the first at the grave, ပှၤလၢလဲၤလၢတၢ်သွၣ်ခိၣ်န့ၣ် တမ့ၢ်အပျဲၢ်အဘီၣ် 12 ဂၤဘၣ်, အပိာ်မုၣ်ဝဲ ဖဲလံာ်မးသဲ ပှၤလဲၤဆူတၢ်သွၣ်ခိၣ်လၢအဆိကတၢၢ်န့ၣ် မ့ၢ်ပိာ်မုၣ်တဖုတကရၢလီၤ. အဃိသတးဒီးပိာ်မုၣ်သ့ၣ်ဧၢ, သုတမ့ၢ်ပှၤလၢအဆံးစှၤဘၣ်, သ့ၣ်ညါလီၤပသး, ပှၤလၢ the first, the last at the cross လၢခံကတၢၢ်မ့ၢ်ဂ့ၤ, ပှၤလဲၤလၢတၢ်တဃၣ်အကျါလၢအဆိကတၢၢ်န့ၣ် မ့ၢ်ဝဲပိာ်မုၣ်လီၤ. ပဝဲဒၣ်ပိာ်မုၣ်ပိာ်မၢၤ ပပာ်ဂံၢ်ပာ်ဘါလိာ်သး ဒ်ကစၢ်ယွၤပာ်လုၢ်ပာ်ပှ့ၤပှၤအသိးန့ၣ် ပကမၤသကိး မ်ယွၤဆိၣ်ဂ့ၤက့ၤ ပဝဲဒၣ်ပိာ်မုၣ်သ့ၣ်တဖၣ်တက့ၢ်.